မဆါဖ့ၤဘြူၤအါလါထီၣ် 22 သီတၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် လွဲၢ်ကီၢ်အဝ့ၢ် ဖ့ၤဘြူၤအါလါထီၣ် 21 သီဂီၤခီအဆၢကတီၢ် တၢ်ဒုးတအိၣ်ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိသ့ၣ်တဖၣ်လၢ ရှ့ၣ်တီၣ်ကဝီၤ မ့ၢ်ကလၤကဝီၤ ဘိစၣ်ဆီၣ်ကဝီၤ တၢ်လီၢ်ကဝီၤယဲၢ်တီၤအကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone တ့ၢ်လီၤဝဲမ့ၣ်အူအီၣ်မ့ၣ်ပိၢ်သ့ၣ်တဖၣ်အဃိ ဟံၣ်သ့ၣ်တဖၣ်မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လွဲၢ်ကီၢ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိဒီး ကရၢနံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်လီၢ်ကဝီၤသ့ၣ်တဖၣ်အိၣ်အဃိ တၢ်ဒုးကဆူၣ်ထီၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤကိးမုၢ်နံၤ ခးလီၤတၢ်လၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone အသုးကဘီယူၤဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. လၢတၢ်န့ၣ်အဃိ လွဲၢ်ကီၢ်အဝ့ၢ်ဖီခိၣ် ဝၤအိၣ်တၢ်ဖိလၢ ဃ့ၢ်မှံဟးဖျိးသ့ၣ်တဖၣ်န့ၣ် ကဟဲက့ၤဆူအဟံၣ်ဒီးကဟံးန့ၢ်တၢ်ပီးတၢ်လီန့ၣ် ဘၣ်သုဟံးန့ၢ်တဂ့ၤဒီး တၢ်ဘံၣ်ဘဲအဂီၢ်ပာ်လၢအရ့ဒိၣ်ဒီး ဘၣ်ဃးသုးတၢ်ကစီၣ်သ့ၣ်တဖၣ်ဃုသ့ၣ်ညါအီၤန့ၣ် KNDF အပှၤသုးဖိတခီပၤ ဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်ဆၣ်ကဆီတခီပၤ မိုင်းပွန်အဝ့ၢ်န့ၣ် ယိၤအသုးမုၢ် SSPP SSA တီခိၣ်ရိၣ်မဲပာ်ဖှိၣ်အပှၤသုးဖိဒီး သုးမီၤစိရိၤပှၤသုးဖိပာ်ဖှိၣ်လီၤအသးဒီး PNO ဘံၣ်ဘဲအပှၤသုးဖိသ့ၣ်တဖၣ်အကဆူး ဖ့ၤဘြူၤအါလါထီၣ် 21 သီအနံၤ တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် တဝဲၢ်အဝ့ၢ်ဖီခိၣ် ဖ့ၤဘြူၤအါလါထီၣ် 17 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ကလဲၤဆှၢန့ၢ်တၢ်အီၣ်တၢ်အီ တၢ်စုတၢ်ကဝဲၤအပှၤသုးဖိ ကလဲၤဆှၢဝဲဒၣ်လၢ ကျောက်မဲတောင်အသဝီ သုးတၢ်လီၢ်ကဝီၤဒီး ပလဲတၢ်လီၢ်ကဝီၤ အပှၤသုးဖိအဂၤ 300 ဒီးအသုးသိလ့ၣ် 17 စိ အသုးကျိၤလဲၤထီၣ်အဆၢကတီၢ်တုၤဖဲဒဝဲၢ် ထံခံအကျဲအတၢ တၢ်လီၢ်ကဝီၤတတီၤ KNLA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခိးဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 21 သီဟါခီအဆၢကတီၢ် တၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိတခီပၤသံကွံာ်အဂၤ 30 လၢအဘျဲၣ်ဒီး အသုးသိလ့ၣ်နွံစိန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် မၤဟးဂီၤကွံာ်ဝဲန့ၣ်ခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ KNLA ပာ်ဖှိၣ်ပှၤသုးဖိတခီပၤ လီၤတၢ်ဒုးယဲၢ်ဂၤဒီး ဘၣ်ဒိဘၣ်ထံးနးနးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် သရီသဝီသ့ၣ်တဖၣ်အကိးညါပူၤ ဖ့ၤဘြူၤအါလါထီၣ် 17 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် မူကီၢ်ဆၣ် သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone လီၤတဲာ်လၢ မၠဲၣ်နံၣ်ကွ့ၣ်အသဝီကိးညါပူၤ သဲဝီဒီး ညါဆဲဂ့ၤအဟံၣ် မ့ၣ်အူအီၣ်ဟးဂီၤကွံာ်ခဲလၢာ်ဒီး ညါနီၢ်မုၢ်ထူအဟံၣ် ဒီးတၢ်သိၣ်လိကၠိဘၣ်ဒိဘၣ်ထံးဟးဂီၤအိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 18 သီ မုၢ်ဃ့ၢ်လီၤ 2 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲလၢ ကွ့ၣ်ဆီဝါလီၢ်ကဝီၤ ခးလီၤတၢ်လၢကျိဖးဒိၣ်လီၤတဲာ်လၢ ယ့ၣ်ဒ့ကိလ့အသဝီကပၤပိၢ်ဖးထီၣ်အဃိ ကိးဘျူးအကျီၢ်တဒူသံကွံာ်အိၣ်ဒီး စီၤဟ့ၣ်ဘျုးအပၢကၢ 4 အ့ကၤဒီး ယ့ၣ်ဒ့ကိသီခါဖၠၣ်တၢ်လီၢ်ကဝီၤ မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 19 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲလၢ ရွှေဝါလီၢ်ကဝီၤ ခမရ 307 အသုးတၢ်လီၢ်ကဝီၤ ခးလီၤတၢ်လၢကျိဖးဒိၣ်သၢဖျၢၣ် လီၤတဲာ်လၢ လက်တက်ကြီး အသဝီကိးညါပူၤ ခံဖျၢၣ်ဒီးအသဝီကပၤတဖျၢၣ်ပိၢ်ဖးထီၣ်အဃိ လက်တက်ကြီး အသဝီကိးညါပူၤ သဝီဖိ အူစ့ၣ်လးအသး 48 နံၣ် ကျိဖးဒိၣ်ဘၣ်ဒိသံကွံာ်အိၣ်ဒီး အူသ့လွံၢ်အသးနံၣ် 60 မသန်းရွှေ 45 နံၣ် မၤအီကၤ 5 နံၣ် ဘၣ်ဒိဘၣ်ထံးဒီး ဟံၣ် 10 ဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 21 သီ ဂီၤခီ နၣ်ရံၣ် 10 မံးနံး 40 ဆၢကတီၢ် ဆီၣ်တံၢ်ကီၢ်ဆၣ် လီၢ်ကဝီၤအကိးညါပူၤ သုးမီၤစိရိၤအသုးကဘီယူၤခံစိ ဟဲတ့ၢ်လီၤဝဲဒၣ်မ့ၣ်ပိၢ်ဃိးဖျၢၣ် ဟဲတ့ၢ်လီၤဝဲခံဝီလီၤတဲာ်လၢ ထံဝါထးအသဝီကိးညါပူၤအဃိ တၢ်ဘါသဝီတဖျၢၣ်ဒီးဟံၣ်လွံၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲဆီၣ်တံၢ်ကီၢ်ဆၣ်လီၢ်ကဝီၤကိးညါပူၤ ဆ့ၣ်ဒီးယၤအသဝီ ဖ့ၤဘြူၤအါလါထီၣ် 21 သီ မုၢ်ဃ့ၢ်လီၤ 1 နၣ်ရံၣ် 15 မံးနံးဆၢကတီၢ် သဝီသးပှၢ်မျိုးကြည်န့ၣ် ကထၢန့ၢ်ဝဲသးစၢ်သ့ၣ်တဖၣ် ဒ်သိးကဝးနုာ်လၢသုးအဂီၢ် အဝဲသ့ၣ်ကိးန့ၢ်ဝဲတၢ်အိၣ်ဖှိၣ်အဆၢကတီၢ်န့ၣ် ပှၤဖီၣ်တၢ်စုတၢ်ကဝဲၤအဖုတဖုအတၢ်ဟဲခးအီၤဒီးသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ပှၤကထၢန့ၢ်သးစၢ်သ့ၣ်တဖၣ်ဒီးကသီနုာ်ဝဲလၢ သုးအကိးညါပူၤ ပှၤမၤစၢၤသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်ပျံၤတၢ်ဒီး ဟးကပၤအသးလၢတၢ်လီၢ်အဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ နေပြည်တော် ဥတ္တရသူရိကီၢ်ဆၣ် သုးမီၤစိရိၤအပှၤသုးဖိလၢနီၣ်ဂံၢ်ခံ သုးတၢ်သိၣ်လိကၠိတၢ်လီၢ်ကဝီၤ အပှၤသုးဖိသ့ၣ်တဖၣ်န့ၣ် ဖ့ၤဘြူၤအါလါထီၣ်သီ 20 မုၢ်ဃ့ၢ်လီၤအဆၢကတီၢ် ညၣ်ဘ့ၣ်ဝါအသဝီ ကိၣ်စၣ်ပူၤ ကိၣ်မိလွံၢ် ကိၣ်ကၠီၤဆွ့ၣ် ဒီးသးစၢ်ယဲၢ်ဂၤဖီၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. နေပြည်တော် ဥတ္တရသူရိကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤတခီပၤ ကသူၣ်ထီၣ်ဝဲဘံၣ်ဘဲအပှၤသုးဖိအဖုကရၢန့ၣ် ထၢန့ၢ်ဝဲသးစၢ်အစရီဒီး က ဝးနုာ်လၢသုးကိးညါပူၤအဂီၢ် လီၢ်ကဝီၤဝးအိၣ်တၢ်ဖိသ့ၣ်တဖၣ် ထၢန့ၢ်ဝဲစရီအိၣ်ဒီးမုၢ်နၤခီအဆၢကတီၢ်န့ၣ် ဖီၣ်ဝဲသးစၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် နွါထိကၠံကီၢ်ဆၣ် ဖ့ၤဘြူၤအါလါထီၣ် 21 သီ ဟါခီ 4 နၣ်ရံၣ်ဆၢကတီၢ် သုးတၢ်အသဝီ သုးမီၤစိရိၤပှၤသုးဖိဒီးဝဲ ဆိုင်ကယ် လွံၢ်စိ ဟးဆှၣ်တၢ်အဆၢကတီၢ် တုၤဖဲယွၤသးအ့အသဝီအဆၢကတီၢ်န့ၣ် နွါထိကၠံ People Defense Force မြင်းခြံ သုးရ့ၣ်လွံၢ်အပှၤသုးဖိအတၢ်ခးအဃိ သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ပလဲကီၢ်ဆၣ် ကၠီသၣ်အသဝီ ဖ့ၤဘြူၤအါလါထီၣ် 21 သီ ဂီၤခီ 8 နၣ်ရံၣ်အဆၢကတီၢ် သဝီဖိသ့ၣ်တဖၣ်မၤဝဲဒၣ်တၢ်ဘူၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဝးနုာ်ဝဲ ခးဝ့ၤဝီၤဒၣ်လၢကျိဖးဒိၣ်ဒီး တၢ်ဘူၣ်န့ၣ်ဟးဂီၤကွံာ်ဒီး ဒူဖိသဝီဖိ ဘၣ်ဃ့ၢ်မှံဟးဖျိးကွံာ်ခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယ့ၣ်အူအဝ့ၢ် အားကစားရုံ လီၢ်ကဝီၤကိးညါပူၤ ဖ့ၤဘြူၤအါလါထီၣ် 22 သီ မဆါအံၤ ဂီၤခီ နၣ်ရံၣ် 10 45 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ကိးဝဲကိးန့ၢ်ဝဲတၢ်အိၣ်ဖှိၣ်အဆၢကတီၢ်န့ၣ် ရွှေဘိုကီၢ်ရ့ၣ် သုးရ့ၣ် 14 ပှၤသုးဖိ ယ့ၣ်အူ PDF drone ပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone သၢဖျၢၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် အယၤဒီးကီၢ်ဆၣ် ဖ့ၤဘြူၤအါလါထီၣ် 21 သီ ဂီၤခီ 3 နၣ်ရံၣ် 15 မံးနံးဆၢကတီၢ် သုးမီၤစိရိၤပှၤသုးဖိအသုးရ့ၣ် 369 အပှၤသုးဖိဂၤ 50 န့ၣ် ထွါထီၣ်ဝဲလၢအယၤဒီးအဝ့ၢ်ဖီခိၣ်ဒီး လဲၤထီၣ်ဝဲလၢ သုးမီၤစိရိၤအသုးတ့ သုးရ့ၣ် 5004 အတၢ်လီၢ်ကဝီၤအမုၢ်လီၤနုာ် ဆၣ်ကဆီတခီပၤ တမံၤလီၢ်ကဝီၤအယံၤ တူကၣ် သးဘါသရိာ်အကပၤန့ၣ် ဘၣ်တၢ်ဒုးအီၤဒီး တံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိတခီပၤ အပှၤသုးဖိ သုးခိၣ်ယီၤ စီၤမ့အူသံကွံာ်ဒီး အသုးအလီၢ်အလၤအိၣ်ခံဂၤ အပှၤသုးဖိခဲလၢာ်ခဲဆ့ခံဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. အပှၤသုးဖိဘၣ်ဒိဘၣ်ထံးနွံဂၤနးနးအိၣ်န့ၣ်လီၤ. အပှၤသုးဖိလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်တီၣ်ထီၣ်လၢအယၤဒီးအဝ့ၢ်တၢ်ဆါဟံၣ်ဖးဒိၣ်တၢ်လီၢ်ကဝီၤအိၣ်န့ၣ်လီၤ. တၢ်ဒုးတဘျီအံၤ Drone Force, LPDF ပှၤသုးဖိ, Special Revolution Force ပှၤသုးဖိ, မိုင်းမင်းသား မြေအောက်ပြောက်ကျား ပှၤသုးဖိဒီး မိၢ်ယွၤကီၢ်ရ့ၣ် သုးရ့ၣ် 27 ပှၤသုးဖိ ပာ်ဖှိၣ်လီၤအသးဒုးဝဲဒီး PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 21 သီန့ၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်အဂၤ 60 ဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ စကဲၣ်ကီၢ်ဒိၣ် တၢ်စဲးကီၢ်ဆၣ်ကိးညါပူၤဃုဂၤ, မါဒလ့ကီၢ်ဒိၣ် မတယၤကီၢ်ဆၣ်ကိးညါပူၤသၢဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.